ကဲ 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 လၢမုၢ်တဂီၤညါအံၤ ဖုဖုနီၣ်တယၣ်အိၣ်ဒီး တၢ်ဖံးတအိၣ်တၢ်မၤတအိၣ်ဘၣ်ဒီး ကတဲလိာ်ကွဲဂုာ်ပုၢ်ဖိဝဲၢ်ဖိတမုၢ်တကိး မုၢ်ဂၤဖါတံၢ်တရၣ်တမါတၢ်လၢပျၢၤဖိတယုၢ် ဒီး ပှၤလၢဒုးကနၣ်ဘၣ်ဖုဖု တၢ်လၢပျၢၤတဒူၣ်ဒီး ယွၤကဆိၣ်ဂ့ၤဘၣ်သုကိးဂၤဒဲး တၢ်တဲဝဲလၢပျၢၤနၤ တၢ်လၢပျၢၤတဖျၢၣ်န့ၣ် အမံၤမ့ၢ်ဝဲဒၣ်လၢ တမီၢ်ထူ တမီၢ်ထူနၤ တၢ်တဲဝဲလၢပျၢၤနၤ ပှၤဒီမိၢ်ဝၤအိၣ်ဝဲဒၣ်ခံဂၤ တၢ် အိၣ်ဝဲဒၣ်လၢ ယဆိကမိၣ်ဒုးလၢခူချၢဝ့ၢ်ချၢလီၤ. အိၣ်ဝဲဒၣ်ဒီးအဖိခွါဖိခံဂၤနၤ, ဖိခွါခံဂၤန့ၣ်ဒုးမ့ၢ်အမံၤဒ်လဲၣ် တကိးပျးဝဲဘၣ်နၤ. နာ်က့န့ၣ်န့ၣ် အဝဲတၢ်လၢပျၢၤဃီဒုးအမံၤလၢတမီၢ်ထူ တုၤန့ၣ်တဘျီအမါန့ၣ်န့ၣ် ဆိက့ထီၣ်ဝဲတဃဲတဃီ တဲလၢ အဝဲဒၣ် အဝၤန့ၣ် ပှၤဖုပှၢ်ဧၢ, ပှၤဖုပှၢ်ဧၢ, ဘၣ်ဒီးယကသံ တဲဝဲ, ယမ့ၢ်သံန့ၣ် နအိၣ်တီၢ်လီၤတဲာ်လၢခံန့ၣ် ယံထွဲကွၢ်ထွဲအီၤ နဒံၣ်နဖိမ့ၢ်ဂ့ၤ တဲဝဲ, ကွံာ်တ့ၢ်လီၤသံအီၤတဂ့ၤ, ဖိခွါဒုးအိၣ်ခံဂၤလီၤ တဲဝဲ နတဘၣ်ဟံးနမါလၢအသီတဂ့ၤ တဲဝဲ, နမ့ၢ်ဟံးန့ၣ် ကမၤအၢမၤလိာ်ဘၣ်ယဒံၣ်ယဖိ တဲဝဲ. အဝၤတဲအီၤ, အမါမၢလီၤတၢ်ကတၢၢ်ဒီးအမါသံဝဲန့ၣ်, အမါသံဘျီဒီးခူၣ်လီၤမၤဂ့ၤမၤဝါဝဲဒၣ်ဝံၤတဘျီ တၢ်အိၣ်ဝဲဖံးအီၣ်မၤအီၣ်ဒီဖိပၢ်သၢဂၤန့ၣ် တၢ်အဖိဟီဒုးနီၢ်ဆံးဒံးဒီး တကျၢၤဒံးဒီး တၢ်အိၣ်အိၣ်ဝဲလၢသဝီခံလီၤဃီန့ၣ်န့ၣ် အိၣ်ဒီးမိၢ်ကီၤလံၢ်တဂၤယ့ၣ် ဘၣ်ဒီး တၢ်လၢပျၢၤ ပှၤတဲလၢပျၢၤအါတက့ၢ်မ့ၢ် မိၢ်ကီၤလံၢ်ပၢ်နၤ တၢ်အတၢ်အိၣ်လၢသဝီခံန့ၣ် ဟဲထီၣ်ယီၢ်ဘုလၢသဝီခိၣ်န့ၣ် ဘၣ်ဒီးပျဲၢ်ဖုပှၢ်ဃီဒုးလၢဟံၣ်ခီၣ်ထံးန့ၣ် အိၣ်ဒီးဆၢၣ်တဖျၢၣ်က့ၤ တၢ်ဟဲယီၢ်ဘုဂီၤမး ခုဂ့ၤမး ဒီးအတၢ်တဲဝဲဒၣ်ဒီး ဒီးနသုအိၣ်ဒီဖိပၢ်သၢဂၤလီၤ. အဝဲတဂၤခီဒုး အိၣ်သၢဂၤလီၤ ယမါပၢ်တီၢ်ဝ့ၢ်ယၤ တဲဝဲ. ဒီးတဲဝဲသးကညီၤဘၣ်နသုတၢ်လီၤ. အတၢ်ဟဲဆှုၣ်န့ၢ်ဝဲအဖိအကူအကၤန့ၣ် တၢ်ဒီး ဘၣ်ဒီးကဲထီၣ်ညီ တၢ်အဲၣ်တၢ်ကွံက့လီၤ. အဲၣ်ဝဲဒီးမိၢ်ကီၤလံၢ်မုၣ်တဂၤန့ၣ် အဲၣ်ဝဲဒၣ်အိၣ်ဝဲတတီၤနၤ, တၢ်တၢ်ကွၢ်အဒံၣ်အဖိတမုာ်လၢၤဘၣ်နၤ, တၢ်တဲလၢအဝၤန့ၣ် လဲၤလီသံဝဲနဖိန့ၣ် နဖိအံၤအိၣ်ဒီးယၤအီၣ်တၢ်ဆူၣ်အီၣ်တၢ်လၢ် တဲဝဲသ့မ့ၢ်အါမး မိၢ်ကီၤလံၢ်ဒုး, အဝၤခီဒီးဘၣ်ဒီး ပှၤပိာ်ခွါလၢညါဒုးအဟးဂီၤသံလီၤဘၣ်ဒီးတၢ်ကိးထီၣ်ဝဲအဖိလၢဂီၤခီ ဘိၣ်ထီၣ်ဝဲဒီးမ့ၤတဘိၣ်, လဲၤလီၤသံဝဲအဖိန့ၣ်, လဲၤဝဲလၢ တၢ်တမုာ်လဲၤတၢ်တမုာ်က့ၤ, တၢ်တဲလၢအဖိန့ၣ် အိၣ်ခိးပၢ်ဖဲအံၤ, ပၢ်ကလဲၤဒ့ၣ်အီထံတထံၣ်, မုၢ်ထူၣ်ထီၣ်လံ ပကအီၣ်မ့ၤအီထံတဲဝဲ, တဲဝဲ, တုၤန့ၣ်ဘျီဒီးခိးဝဲအပၢ်န့ၣ်ဒီပုၢ်ဝဲၢ်ခံဂၤန့ၣ် အိၣ်ခိး အိၣ်ခိးဝဲပၢ်အံၤ ဒီးပၢ်တဂၤဒီးတဲလဲၤဒ့ၣ်အီထံဒီးမုၢ်ထူၣ်မုၢ်ဃ့လီၤလံဒီးတဟးက့ၤလၢၤ လၢအံၤဃီဒီးလီၤဘဲလံဒီး ဒီပုၢ်ဝဲၢ်ခံဂၤအံၤ ဘၣ်သးအီၣ်မ့ၤဘှၣ်လီၤမ့ၤဘိၣ်အီၣ်ဝဲမ့ၤဘိၣ်န့ၣ် တၢ်ပအီၣ်ဝဲမ့ၤဘိၣ်ဒီဖိ ဒီပုၢ်ဝဲၢ်ခံဂၤန့ၣ် လၢတခီဘၣ်ဒီးပၢ်တီၢ်န့ၢ်အပၢ်တခီခိး အပၢ်ခိးခိးခိးမုၢ်ဟါ အိၣ်ခိးအိၣ်ခိးဒီးဒီးမုၢ်ဝါတထံၣ်လၢၤပၢ်ဟဲက့ၤကၠိၣ်ပှၤလၢၤ တဲလၢအပုၢ်န့ၣ် ဒ့ဖိဧၢ, ဘၣ်ဒီးပၢ်ဒုးဟဲလီၤသံပှၤလီၤ တဲဝဲ, အံၤဒုးပဃ့တဘၣ်ပဟးတဘၣ်ဘၣ် ပျၢ်ထီၣ်ဝဲကျဲဒီပုၢ်ဝဲၢ်ခံဂၤန့ၣ် လဲၤဝဲလၢခိၣ်ကတိၤနၤကနၢၤန့ၣ်ဘၣ်ဒီး ဒီပုၢ်ဝဲၢ်ခံဂၤန့ၣ် ဖိသၣ်လၢပျၢၤန့ၣ်ဘၣ်ဒီး တၢ်ဘူၣ်တၢ်ကၣ်အိၣ်ကိးဂၤယ့ၢ်လီၤ. တၢ်ပလဲၤလဲၤဝဲနၢ်ဟူဝဲဒၣ်လၢ တၢ်ကိးပသူသီၣ်တခါ, သိၣ်တိၢ် သိၣ်တိၢ် သိၣ်ဧၢ မၤစၢၤက့ၤတၢ်ကိး အံၤ ဒီးဒ့ဖိဒီးမ့ၢ်မတၤဒုးကိးပသူသီၣ်တခါလဲၣ် တဲဝဲလဲၤကွၢ်ပၠးထံၣ် အံၤ အဝဲပလဲၤကွၢ်ဝဲဒီးဘီၣ်သိၣ်တဒုန့ၣ် ဘၣ်ဒီးပှၤဒံးထးနၤဧၢ, ပှၤဆဲဒံးထးန့ၣ် တၢ် အတၢ်တဲသိၣ်ဧၢ, မၤပြဲးန့ၢ်ယသးတမူယ့ၤ တဲဝဲ, အံၤဒုးပှၤမ့ၢ်ဟဲပှၤမ့ၢ်ထံၣ်ယၤဒုး ပှၤကမၤသံအီၣ်ယၤ တဲဝဲ, အံၤ ဝဲဒီပုၢ်ဝဲၢ်ခံဂၤန့ၣ် လဲၤဃီၤဒီး ဟဲထီၣ်ဝဲပှၤဒံးထးဒီး ဘီၣ်သိၣ်ထူၣ်ဖျဲးဝဲန့ၣ် ထူၣ်ဖျဲးဘျီ ဘီၣ်သိၣ်တဲအီၤ သိၣ်ဧၢ, မ့ၢ်ကန့ၣ်လဲၤပျၢ်ယခံ, ပျၢ်ထီၣ်ဝဲဘီၣ်သိၣ်ခံန့ၣ် ပျၢ်အီၣ်ဘီၣ်သိၣ်ခံဒီး ဘီၣ်သိၣ်န့ၣ် ဘီၣ်သိၣ်တဒုဒီးအဖိအိၣ်ခံဒု တၢ် တဲဝဲဒၣ်သိၣ်ဧၢ, ယဟ့ၣ်ယုၢ်ဟ့ၣ်သါနတၢ်တအိၣ်နီတမံၤဘၣ်, နမၤစၢၤယၤန့ၣ် ယကဟ့ၣ်နၤလၢယဖိခံဒု, တဲဝဲ သုဒီပုၢ်ဝဲၢ်ခံဂၤန့ၣ် မၤအီၤဂၤဒုဂၤဒု, အၢ တဲဝဲ တၢ် တဲဝဲဒၣ်ဖိသ့ၣ်ဧၢ, ပျၢ်ထီၣ်အဝဲနကစၢ်ခံန့ၣ် တရံးဆၣ်ဖိလၢညါသ့ၣ်ဘၣ်ဒီး သ့ၣ်ညါတၢ်ယ့ၣ်လီၤ. တၢ် တၢ်ပျၢ်ထီၣ်ဝဲခံန့ၣ်လဲၤဒီးဒီပုၢ်ဝဲၢ်ခံဂၤန့ၣ် လဲၤလဲၤလဲၤတၢ်ကိးပသူသီၣ်ဒီးတခါဒီးလံနၤ, သိၣ်ဧၢ, မၤစၢၤက့ၤ, မၤစၢၤက့ၤ, တၢ်ကိးပသူ အံၤ တဲလၢဒ့ဖိပလဲၤကွၢ်ကၠူၣ်ဝဲမတၤဒုးကိးပသူတခါလဲၣ်, ပျၢ်ထီၣ်ဒီးကျဲဒီပုၢ်ဝဲၢ်ခံဂၤန့ၣ်လဲၤဒီး လဲၤဒီးပထံၣ်ဝဲလၢ ထွံၣ်မံၤတဒုဘၣ်ဝဲဒၣ်ဒီးပှၤဆဲးတ့ၢ်ယီၢ်ခီၣ်ဂၤန့ၣ် လီၤကစဲၤဝဲလၢတၢ်ဖးဖီန့ၣ် ပ့လ့လ့ ပ့လ့လ့ လဲၤဝဲတုၤဒီးတၢ်ကွၢ်လီၤ သိၣ်ဧၢ, မၤစၢၤယၤက့ၤ တဲဝဲ, မ့ၢ်ပြဲးန့ၢ်ယသးတမူဘၣ်ဒုး ပှၤဟဲပှၤမ့ၢ်ချုးန့ၢ်ယၤဒုး ပှၤကမၤသံအီၣ်ယၤလီၤ တဲဝဲ. တုၤန့ၣ်ဘျီ ဒီပုၢ်ဝဲၢ်ခံဂၤန့ၣ် ဘၣ်ဒီးတၢ်မၤသး ကဖးဒိၣ်ဖိညီလံက့ၤ ထီၣ်တယုၢ်လီၤဝဲပှၤတ့ၢ်ဘိန့ၣ် ခံဂၤန့ၣ် တယုၢ်လီၤဝဲ တယုၢ်လီၤ တယုၢ်လီၤဝဲ တၢ်လီၤဘျီဒုး ကွဲးလီၤဝဲထွံၣ်မံၤန့ၣ် ကွဲးလီၤဝဲဝံၤဘျီဒုး တၢ်တဲအီၤ သိၣ်ဧၢ, လဲၤပျၢ်ယခံလၢယဟံၣ် အပျၢ်ထီၣ်ဒီးထွံၣ်မံၤခံလဲၤ ဒီးလဲၤတုၤဘျီဒုး သိၣ်ဧၢ, နပြဲးန့ၢ်ယသးတမူအံၤ ယကဟ့ၣ်ယုၢ်ဟ့ၣ်သါနၤ တၢ်တအိၣ်နီတမံၤဘၣ် တဲဝဲ, ယကဟ့ၣ်လီၤနၤလၢယဖိခံဒု တဲဝဲ, သုဒီပုၢ်ဝဲၢ်ခံဂၤဒီးမၤအီၤဂၤဒုဒု တဲဝဲ, အၢ တဲဝဲ တၢ်တုၤန့ၣ်တဘျီဒီး အဝဲ ဖိသ့ၣ်ဧၢ, တၢ်တဲပျးအီၤ နကစၢ်ခံန့ၣ် တၢ်ပျးထီၣ်ဒီးဝဲပှၤဒီပုၢ်ဝဲၢ်ခံဂၤန့ၣ်ခံန့ၣ် လဲၤဒီးလီၤနၤ, လဲၤလဲၤလဲၤဒီးတၢ်ကိးပသူသီၣ်ဒီးတခါဒီးလံနၤ, သိၣ်တိၢ် သိၣ်တိၢ်တဲဝဲ, အ့ဒီး အဝဲ ကနၣ်ဝဲဒၣ်ဒီး မ့ၢ်မတၤဒုး ကိးပသူသီၣ်တခါလဲၣ် တဲလိာ်သးဒီပုၢ်ဝဲၢ်ခံဂၤန့ၣ်, လဲၤကွၢ်ကၠူၣ်ပၠးတထံၣ်တဲဝဲ, အတၢ်ပပျၢ်ဟီၣ်လီၢ်ခံဒီး လဲၤကွၢ်ကၠူၣ်ဝဲန့ၣ် လဲၤကွၢ်ကၠူၣ်ဝဲဒၣ်ဒီး ထိးမံၤတဒုအဝဲဘၣ်ဒီး ပှၤတယီၤ, တယီၤပှၤဟဲဝဲဒၣ်အိၣ်ဒီပျံၤခါန့ၣ်မး, အိၣ်ဒီဂ့ၢ်တခါန့ၣ်, တၢ်ဘၣ်ဒီးပှၤတယီၤဒီးဘံဘူၣ်ဝဲဒီဒုန့ၣ် အတၢ်တဲသိၣ်ဧၢ, ပြဲးကူယၤယ့ၤ တဲဝဲဒၣ်, တပြဲးကူယၤဘၣ်ဒီး ပှၤဟဲပှၤမ့ၢ်ထံၣ်ယၤဘျီဒီး ပှၤကမၤသံအီၣ်ယၤ တဲဝဲ, အဝဲလဲၤကွဲၢ်လီၤဝဲဒီပုၢ်ဝဲၢ်ခံဂၤန့ၣ် ကွဲၢ်လီၤကွဲၢ်လီၤဝဲဒၣ်န့ၣ်ဘျီဒီး တဲသိၣ်လဲၤပျၢ်ယခံလၢယဟံၣ် တဲဝဲဒၣ်, တုၤန့ၣ်ဘျီပျၢ်အီၣ်ဒီးထိးမံၤခံလဲၤ လဲၤဝဲဒၣ်တုၤဘျီ အဝဲ တၢ်တဲအီၤသိၣ်ဧၢ, နမၤစၢၤယၤဒီး ယဟ့ၣ်ယုၢ်ဟ့ၣ်သါနၤတၢ်တအိၣ်နီတမံၤဘၣ်. ယကဟ့ၣ်လီၤနၤယဖိခံဒုတဲဝဲ. သုဒီပုၢ်ဝဲၢ်ခံဂၤဒီးမၤအီၤဂၤဒုဂၤဒုတဲဝဲ, အၢတဲဝဲ. တၢ်အဝဲ ဟ့ၣ်လီၤဝဲဒၣ်ဝံၤဘျီ တၢ်တဲဒီးအဖိန့ၣ် ဖိလံၤဧၢ, လဲၤပျၢ်နကစၢ်ခံန့ၣ် တဲဝဲ. တုၤန့ၣ်တဘျီ အဝဲ တၢ်ပျၢ်ဟီၣ်ဒီးတၢ်ဒီပုၢ်ဝဲၢ်ခံဂၤခံ ပျၢ်ဟီၣ်ကျဲလဲၤ ဒီပုၢ်ဝဲၢ်ခံဂၤန့ၣ် လဲၤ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 ဝဲဒၣ် တုၤဒီးတကုာ်နၤ, နၢ်ဟူဒီးတၢ်ကိးပသူသီၣ်ဒီးလံနၤ, သိၣ်တိၢ် သိၣ်တိၢ်, အံၤ ဒီပုၢ်ဒ့တဲဝဲ မ့ၢ်မတၤဒု ကိးပသူသီၣ်တခါလဲၣ် ပလဲၤကွၢ်စူၣ်ယၤတထံၣ်တဲဝဲ. ပျၢ်ဟီၣ်လီၤဒီးခံဒီပုၢ်ဝဲၢ်ခံဂၤန့ၣ် လဲၤဒီးဝဲန့ၣ် လဲၤတုၤဒီးကွၢ်ဒီး ပဒဲတဒုဒီးဘၣ်ဝဲဒီးပှၤ ဒံးကျီတခါန့ၣ် တၢ်ဘၣ်လၢအခီၣ်ဘၣ်ဒီး သိၣ်ဧၢ, တဲဝဲဒၣ်မၤစၢၤယၤက့ၤ, တဲဝဲဒၣ်နမ့ၢ်တမၤစၢၤယၤဘၣ်ဒီး ပှၤမ့ၢ်ဟဲချုးန့ၢ်ယၤဒီး ပှၤကအီၣ်ယၤ, တဲဝဲဒၣ်. တုၤန့ၣ်ဘျီဒီးဝဲကွဲးလီၤဒီးဝဲန့ၣ် ကွဲးလီၤဝဲဒၣ်ဝံၤဘျီ တၢ်တဲသိၣ်လဲၤပျၢ်ခံလၢယဟံၣ်တဲဝဲ, လဲၤဒီးလဲၤယၤ တုၤန့ၣ်တဘျီ လဲၤတုၤဘျီသိၣ်ဧၢ, နပြဲးကူယၤန့ၣ် ယကဟ့ၣ်ယုၢ်ဟ့ၣ်သါနၤတၢ်တအိၣ်နီတမံၤဘၣ်, တဲဝဲ. အိၣ်ယဖိခံဒုလီၤ, ယကဟ့ၣ်လီၤနၤယဖိခံဒု, တဲဝဲ. တုၤန့ၣ်တဘျီဒု အဝဲ တဲဒီးဖိလံၤဧၢ, ပျၢ်နကစၢ်ခံန့ၣ်, တဲဝဲ. ပဒဲဖိပျၢ်ထီၣ်ဒီးတၢ်ဒီပုၢ်ဝဲၢ်ခံဂၤန့ၣ်ခံန့ၣ် လဲၤ တုၤန့ၣ်ဘျီပျၢ်ဟီၣ်ကျဲလဲၤ, လဲၤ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 ဝဲတုၤလၢ တၢ်အိၣ်ဘှံးလီၢ်တဖျၢၣ်တြီၤန့ၣ် တၢ် တဲဝဲဒၣ်အိၣ်ဒီးကျဲဖးဒ့ခံဘိ တုၤန့ၣ်တဘျီန့ၣ်န့ၣ် အဝဲတဲဝဲ အပုၢ်န့ၣ် ကဲ ဒ့ဖိဧၢ, ပတိၢ်နီၣ်ကျဲဖးဒ့လံ, တဲဝဲဒၣ်တဘျီညါအံၤ ပကဘၣ်ဟးဖးလီၤတဲဝဲ. ဒီးဟးဖးဒီးဟးဖးယၤတဲဝဲ, ဘၣ်ဒီးကလိဘီဘိညီနၤ တဲဝဲဒၣ်ကဲ ပကနီၤလီၤတၢ်ဖိတၢ်လံၤလီၤ တဲဝဲ ဒုးလ့ထီၣ်ဝဲဒၣ်ဒီး စွ့ထ့ကါဖိဂၤဘ့ၣ် တဒုတဘ့ၣ် တဒုတဘ့ၣ် တၢ် နီၤလီၤဝဲဒၣ် ထွံၣ်မံၤ ဟံးဝဲထွံၣ်မံၤတဂၤတဒု ဘီၣ်သိၣ်တဂၤတဒု အဝဲထိးမံၤတဂၤတဒု ပဒဲတဂၤတဒုနၤ တၢ် တုၤန့ၣ်တဘျီဒုး ခွဲးဟးဖးဝဲကျဲန့ၣ် အကၠီခီဒုးလဲၤနုာ်လီၤဝဲလၢ စီၤပၤဝ့ၢ်ပူၤန့ၣ် လဲၤနုာ်လီၤဝဲလၢစီၤပၤဝ့ၢ်ပူၤဘျီဒုး တၢ် ဘၣ်ဒီး အဝဲလဲၤဒီးဝဲ လဲၤဝဲလၢကျဲတီၤန့ၣ် ဘၣ်လၢကစီၤပၤဖိမုၣ်နွံဂၤန့ၣ် လဲၤဃုမ့ၤဃုပျီၢ်နၤဧၢ, တၢ်တိၢ်နီၣ်ဝဲအီၤဒီး တၢ်စံးအီၤခွါ မ့ၢ်နကလဲၤက့ၤဆူလဲၣ်, ယဃ့ၢ်တဘၣ်ဟးတဘၣ်ဘၣ် ယဟးကအံၤလီၤတဲဝဲ တၢ်လၢအသဒါတဂၤန့ၣ် ဝီကသ့ၣ်အီၤဒီးတလဲၤနီတဘျီလၢၤဘၣ်. ဆိကမိၣ်ဝဲဒၣ်တၢ်အံၤမ့ၢ်ယမ့ၢ်ယပျီၢ်လီၤဂာ်သၢ, တဲလၢတၢ်ပိာ်ခွါတဂၤန့ၣ် ထီၣ်လၢလ့ၣ်ပူၤတဲဝဲ. အဝဲထီၣ်ပျဲဝဲပှၤခံလၢလ့ၣ်ပူၤန့ၣ်ဒီးအတၢ်ဖိတၢ်လံၤန့ၣ် ထီၣ်ဝဲဝံၤဘျီ လဲၤဘျီဒီး ပှၤကံၢ်စုဖျီဝံၤဖျဲးညါန့ၣ် အိၣ်ဝဲဒၣ်နၤ လၢအပုၢ်တဂၤန့ၣ် လဲၤ ဖျိကဒါကီၢ်တကမုၢ်ယံၤဘၣ်ဒီး တိလၢဖံမုၣ်မဲာ်ဟံၣ်ဖျၢၣ်နၤ တဲဖံဧၢ, ဖံဧၢ မ့ၢ်နမ့ၤတအိၣ်ဘၣ်နီတဘျီယၤ, တဲဝဲ ယလီၤဘဲဒၣ်ဒုး တၢ်လံၤဖိတဲဝဲဒၣ်လဲၤကွၢ်ဖံတပၢၤပူၤန့ၣ် မ့မ့ၢ်အိၣ်ဒီးအီၣ်အီၤ, တဲဝဲ မ့ၢ်တအိၣ်ဘၣ်ဒီးဖီအီၣ်အီၤ, လဲၤကွၢ်ဝဲဒီးဖံမုၣ်မဲအတပၢၤပူၤန့ၣ် ပှၤမ့ၤထွံၣ်အိၣ်ညီဒီခီယံၤနၤ, တၢ်တဲဝဲဒၣ်မ့ၢ်ဒ်န့ၣ်ခီဒုး အီၣ်ဝဲမ့ၤအီၣ်ဝဲထံဝံၤဘျီ အတၢ်ဖိတၢ်လံၤန့ၣ် ဃူဂ့ၤမး တၢ်ထီၣ်ပျၢ်ခံပြဲၤ အကစၢ်မ့ၢ်ကိးဃါထီၣ်အိၣ်ဖဲန့ၣ်န့ၣ် ကိၢ်လီၤအိၣ်တဒုတဒု တၢ်နၤ အဝဲဆ့ၣ်နီၤကနၣ်တၢ်ယၢ်ခီ ယၢ်ခီနၤ တၢ်တထုးသီၣ်ဟုၣ်ဟုၣ်လၢစီၤပၤဝ့ၢ်ပူၤန့ၣ် ကးဝဲလၢဖံမုၣ်မဲန့ၣ် ဖံဧၢ, ဖံဧၢ တဲဝဲဒၣ် မ့ၢ်မတၤဒုတထုးသီၣ်ယ့ၢ်တခါန့ၣ်လဲၣ် တဲဝဲ. တၢ်လံၤ တဲဝဲဒၣ် စီၤပၤဖိမုၣ်တဒါယၤ တဲဝဲဒၣ် အတၢ်လီၤဘၣ်တၢ်ဆၣ်တၢ်မီၤ ထိၣ်ဖး ပှၤဘၣ်ဟ့ၣ်ဒုးအီၣ်လၢထိၣ်ဖးဒိၣ်တဲဝဲ, ပှၤမ့ၢ်တဒုးအီၣ်ဘၣ်န့ၣ် ထိၣ်ဖးဒိၣ်ကဟဲအီၣ်တုၤအီၣ်ကလီၤပှၤစီၤပၤဒီဝ့ၢ်လီၤတဲဝဲ. အဝဲကနၣ်ဃဲ ဒီးဖံန့ၣ် တဲဝဲဒၣ် အမ့ၢ်လဲၤ ပှၤမ့ၢ်လဲၤသၢက့ၤအီၤန့ၣ်န့ၣ် ပလဲၤကွၢ်တန့ၢ်ယၤ တဲဝဲ. ကလံၤဧၢ တဲဝဲ နလိၣ်လဲၤကွၢ်ဝဲလဲၣ် တဲဝဲ. ပှၤမ့ၢ်ဟဲန့ၣ် ပှၤဟဲကျဲဖဲဖံဟံၣ်ခီၣ်ထံးအံၤလီၤ တဲဝဲ. တုၤန့ၣ်ဘျီဒုးဝဲ အိၣ်ဒီးဖံမုၣ်မဲန့ၣ် အခါဘၣ်ဘျီဒုး တၢ်ဘၣ်ဒီးပှၤသ့ၣ်နွံသီယၤန့ၣ် နွံသီပှဲၤဘျီဒုး တၢ်ထိၣ်ဖးဝဲပှၤ ဟဲလီၤသၢစီၤပၤဖိမုၣ်တဒါလံနၤ, တုၤန့ၣ်တဘျီ တၢ်အဝဲဟဲလီၤသၢစီၤပၤဖိမုၣ်တဒါဘျီဒုး အဝဲအိၣ်လၢဖံမုၣ်မဲဟံၣ်ပူၤန့ၣ် ကွၢ်လီၤဝဲဒၣ်ဃဲ ဖံဧၢ, ဖံဧၢ, တဲဝဲဒၣ်မ့ၢ်ဆူလဲၣ်တဂၤလဲၣ်, အလီၤဘၣ်တၢ်ဆၣ်န့ၣ်, ကလံၤတဲဝဲဒၣ်, ကွၢ်လၢအပျဲၢ်ဆှၢအနံၣ်ခီၣ်ထံးတဂၤန့ၣ် တဲဝဲ, တၢ်တဂၤန့ၣ်လီၤ, တဲဝဲ, ဟဲလီၤ ဟဲလီၤဝဲ ကွၢ်ဝဲဒၣ်အံၤအံၤ, စီၤပၤဖိမုၣ်တဂၤဒီးဒိၣ်တၢ်ဂ့ၤတၢ်ဒုး လီၤဘၣ်မးလၢတၢ်ဆၣ်တၢ်မီၤ, တုၤန့ၣ်တဘျီဒုး အဝဲတသဲဘၣ်, ပှၤလဲၤတလၢဖံမုၣ်မဲဟံၣ်နၤ, ပှၤလဲၤတလၢဘျီဒုး အဝဲလဲၤတံၢ်လၢပှၤမဲာ်ညါန့ၣ် လိၣ်ထီၣ်သးလၢပနၢ်ဖးတအံၤတဒုန့ၣ် ပှၢ်ဘၣ်ဒီးပှၤန့ၣ် အစိကမီၤအိၣ်က့ၤ လိၣ်ထီၣ်သးသ့က့ၤန့ၣ် လဲၤကိၢ်လီၤတ့ၢ်ဝဲကျဲန့ၣ် ဒ်သိးပှၤလဲၤတသ့လၢၤဘၣ် အဝဲမၤတ့ၢ်တၢ်ထီၣ်ပှၤကျဲဒ်သိးမုၢ်ကဟးဂီၤန့ၣ် တၢ်ပှၤလဲၤတသ့လၢၤဘၣ် တဲအ့ၣ် အိၣ်ဒီးပနၢ်ဖးတဒုကဘျၢၣ်ပှၤ အ့ၣ် ပှၤအဝဲစီၤပၤဖိမုၣ်တဒါဃီဒုး ကွၢ်ဃီၤဝဲ တဲဝဲဒၣ်ပနၢ်ဧၢ, တဲဝဲဒၣ်မၤတ့ၢ်တၢ်ကျဲတဂ့ၤ, တဲဝဲယဝဲအီၤဒီး ယလီၤဘၣ်တၢ်ဆၣ်တၢ်မီၤလံ, တဲဝဲ ယတအဲၣ်ဒိးလၢပှၤ လီၤဘၣ်ဒ်သိးဒီးယၤဘၣ်, တဲဝဲဒၣ်, ယကတူၢ်ဒၣ်ဝဲတဂၤလီၤ, ပျဲဝဲကျဲန့ၣ်, တဲဝဲ တုၤန့ၣ်ဘျီအဝဲဟးဂီၢ်ဘျီပျဲဝဲဝဲကျဲ အဝဲပျဲဝဲကျဲဝံၤဘျီ အဝဲလဲၤစံၣ်ဒီးလၢပှၤမဲာ်ညါန့ၣ် လိၣ်ထီၣ်ဒီးသးလၢဘီၣ်သိၣ်ဖးတအံၤတဒုအိၣ်ခိးတ့ၢ်ဝဲပှၤကျဲရဲၣ်ထံဂီၤ တၢ်ပှၤလဲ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 ၤ ပှၤလဲၤတုၤဒီးဖဲအအိၣ်ဘျီအံၤ ပှၤတဲဘီၣ်သိၣ်တဒုကအီၣ်ပှၤ ပျံၤဒိၣ်မး, ပှၤလဲၤတဘူၣ်လၢၤပှၤပတုာ်ဝဲလၢန့ၣ်ဃီဒီး တၢ်ဆၢကတီၢ်ကဘၣ်လၢထိၣ်ဖးဒိၣ်ကဟးက့ၤမး ကအီၣ်တၢ်မုၣ်တဂၤန့ၣ်အဂီၢ် အံၤ တဲဝဲဒၣ်ဘီၣ်သိၣ်ဧၢ, တဲဝဲမၤတ့ၢ်တၢ်ပကျဲတဂ့ၤ, တဲဝဲယလီၤဘၣ်တၢ်ဆၣ်တၢ်မီၤလံန့ၣ်န့ၣ်, ယတအဲၣ်ဒိးလၢပှၤတူၢ်ပျၢ်ယခံဘၣ်, တဲဝဲပျဲပကျဲ, တဲဝဲတုၤန့ၣ်ဘျီဝဲပျဲန့ၢ်ဒီးဝဲကျဲန့ၣ်, တၢ်လဲၤဒီး လဲၤလဲၤလဲၤဝဲလဲၤစံၣ်ဒီးလၢတၢ်မဲာ်ညါန့ၣ် လိၣ်ထီၣ်ဒီးသးလၢကဆီဖါမဲဝါဟါတဒု အိၣ်ခိးလီၤတ့ၢ်ဝဲပှၤခိၣ်န့ၣ်ဃဲထံဂီၤ, တၢ်ပှၤထံၣ်ထီၣ်ဒီးအံၤ ကဆီတဒုအိၣ်လၢကျဲတဲ, ပှၤလဲၤတဘူၣ်လီၤဒီး ပှၤပတုာ်ပြး တုၤန့ၣ်တဘျီဒီး စီၤပၤဖိမုၣ်န့ၣ်တဲဒီး ကဆီဧၢ, တဲဝဲမၤတ့ၢ်တၢ်ပကျဲတဂ့ၤ, တဲဝဲ, မ့ၢ်ဒၣ်တၢ်လၢယလီၤဘၣ်တၢ်ဆၣ်တၢ်မီၤ, တဲဝဲဒၣ်မ့ၢ်မၤယါန့ၣ်ဒုး ပှၤကဟဲအီၣ် ထိၣ်ဖးဒိၣ်ကဟဲအီၣ်တုၤအီၣ်ကလီၤပှၤဒီခူဒီဝ့ၢ်န့ၣ်န့ၣ် ကသံပှၤသးတမူဒီဒူၣ်တဲဝဲ အီၣ်ဒၣ်လၢယၤတဂၤအံၤ, တဲဝဲဒၣ် ယကတူၢ်တဂၤလီၤ, တဲဝဲ တုၤန့ၣ်ဘျီဝဲပျဲန့ၢ်ဒီးဝဲကျဲဒီး ပျဲန့ၢ်ဝဲဒၣ်ဝံၤဘျီတၢ်လဲၤကွၢ်ထွဲပျၢ်ဝဲအခံန့ၣ် ထိးကွၢ် ထိးကွၢ် ထိးကွၢ်တၢ် ပှၤလဲၤတုၤတၢ်လိၣ်န့ၣ်ဘျီဒီး ပှၤသၢထီၣ်လၢတြီၢ်ပူၤန့ၣ် အိၣ်ဒီးတြီၢ်တဖျၢၣ် တၢ် တဲဝဲဒၣ် မၤသးဘၣ်ဒီးမုၢ်ကဃ့လီၤထီၣ်ဖဲ ဖးဖီမူတအိၣ်တဝၢ်ဒံးယ့ၢ်ဘၣ်. ပှၤဟးက့ၤသဒၣ်စီၤပၤဖိမုၣ်လၢာ်ကၠီ တုၤန့ၣ်ဘျီဒီး စီၤပၤဖိမုၣ်သဒါအိၣ်တီၢ်ဂ့ၤတဂၤ လၢတြီၢ်ပူၤန့ၣ်, အဝဲက့ၤအိၣ်လၢဖံမုၣ်မဲဟံၣ်န့ၣ်ဃဲ အိၣ်အိၣ်ဝဲဒၣ်ဝံၤ တၢ်မုၢ်ဟါလီၤဘျီဝဲ ကိးထီၣ်ဒီးတၢ်ဖိတၢ်လံၤလဲၤလီၤလိာ်ကွဲလၢတြီၢ်ခီၣ်ထံးန့ၣ်, ဒီးတၢ်ဖိတၢ်လံၤဟးဆှၣ်တၢ်ဝးဝး, စီၤပၤဖိမုၣ်ဃီအိၣ်လၢတြီၢ်ပူၤန့ၣ် ကွၢ်လီၤဝဲအံၤ ဒီးပှၤတဂၤအံၤ ဟဲမၤလံအံၤ ထိၣ်ဖးဒိၣ်ကဟးက့ၤကထံၣ်အီၤဒီး မ့ၢ်အီၣ်ယၤဒီးကအီၣ်ဃုာ်ဒီး မ့ၢ်အီၣ်ဒီးအမိၢ်ပၢ်ဒီးကလဲၤမၤနၢၤအီၣ်ဃီၣ်ဒီးယမိၢ်ယပၢ်ဒီးနၤ, တုၤန့ၣ်တဘျီဝဲ လဲၤစံၣ်လီၤဝဲတဲဝဲ တမ့ၢ်ဘၣ် တဲဝဲဒၣ်ခွါဧၢ တဲဝဲ ဟဲဖဲတဂ့ၤ တဲဝဲ ထိၣ်ဖးဒိၣ်ကဟးက့ၤလီၤ တဲဝဲ ယလီၤဘၣ်တၢ်ဆၣ်တၢ်မီၤ ထိၣ်ဖးဒိၣ်မ့ၢ်ဟးက့ၤ မ့ၢ်အီၣ်ယၤန့ၣ် ကအီၣ်ဃုာ်ဒီးနၤ တဲဝဲ မ့ၢ်အီၣ်နၤန့ၣ် နမိၢ်နပၢ်န့ၣ် ကလဲၤချံနၤအီၣ်ကီၢ်ယမိၢ်ယပၢ် တဲဝဲ ခွါမုၣ်မ့ၢ်ဒ်န့ၣ်တဲဝဲ ပအိၣ်ဘှံးညီတစဲးတန့ၢ်အီၤ ထီၣ်အိၣ်ဘှံးတစဲးတန့ၢ်အီၤ, ဟဲထီၣ်ဟဲထီၣ်အိၣ်ဘှံးတၢ်တၢ်တဲဝဲ မ့ၢ်ဒ်န့ၣ်ခီ လဲၤထီၣ်အိၣ်ဘှံးတဲဝဲ, အိၣ်ဘှံးအိၣ်ဘှံးဝဲဒၣ်ဝံၤဒီး အခါဘၣ်လံ တဲဝဲ ခွါဧၢ က့ၤကွံာ် တဲဝဲ ထိၣ်ဖးဒိၣ်ခါက့ၤလီၤ တဲဝဲ, ခွါမုၣ်တဲဝဲဒၣ်ဒီး နဒိၣ်တၢ်ဂ့ၤသံဝါဂီၤဒီး နလီၤဘၣ်မးလၢတၢ်ဆၣ်တၢ်မီၤ, ဒီးဘၣ်သးအီမးလၢနထူန့ၢ်ယမိၢ်တထူ တဲဝဲ အံၤ ဝဲခီဒုးတၢ်သးအုးဝဲလၢထိၣ်ဖးဒိၣ်ခါက့ၤကချုးန့ၢ်အီၤန့ၣ်, တၢ်ကရီထူန့ၢ်ဝဲအံၤ တဲဝဲဒၣ်အီၤ, အီဝံၤဒီးက့ၤကွံာ်အီၤ တဲဝဲ, အါအါ တဲဝဲ, ဒီးပကအိၣ်ဘှံးအိၣ်သါတချုးမ့ၢ်ဝဲလဲၣ်, ပကအီမိၢ်တုၤကတၢၢ်ယ့ၢ်လီၤ တဲဝဲ အီဝဲမိၢ်ဒီးတချုးကတၢၢ်ဒံး ပှၤမုၣ်မဲာ်လီၤအုးဝဲတခီပၤန့ၣ်, ထိၣ်ဖးဒိၣ်ဟးက့ၤလံ, န့ၣ် ယတဲနၤ, အအံၤဒုးထိၣ်ဖးဒိၣ်ဟးက့ၤလံ တဲဝဲန့ၣ် အမ့ၢ်အီၣ်ယၤမ့ၢ်အီၣ်ဃုာ်ဒီးနၤန့ၣ်, နမိၢ်နပၢ်ဒုးကလဲၤမၤနၢၤအီၣ်ဃီၣ်ယမိၢ်ယပၢ် တဲဝဲ, တဲဒၣ်ဒီးနၤဒီးနတကနၣ် အဝဲခီတကိးဝဲ, တုၤန့ၣ်ဘျီအတၢ်ဟးက့ၤဆိလၢအမိၢ်တဘ့ၣ်န့ၣ်, ဟးက့ၤလၢအမိၢ်တဘ့ၣ်ထံၣ်ဃီ, ဒီးဝဲထံၣ်ထီၣ်ထိၣ်ဟးက့ၤန့ၣ် နပျဲၢ်တဲာ်တကျၢၢ်ဝ့ၢ်ပှၤဘုးလီၤပၢ်မ့ၤဒူၣ်န့ၣ်လၢကၠီ ထိၣ်ဖးဒိၣ်မိၢ်ဘ့ၣ်ဟးက့ၤယူၤ ကၠီလီၤလၢဃီသူဒ့လိာ်ဃီသူဒ့တပှၢ်, ကၠီလီၤလၢဃီဂီၤဒ့လိာ်ဃီဂီၤဒ့တပှၢ်န့ၣ်, ပှၢ် ဟးက့ၤကၠီလီၤဝဲလၢသ့ၣ်ခိၣ်ဆၢၣ်ဖးဒိၣ်ခိၣ်န့ၣ်, ကွၢ်လီၤဝဲဒၣ်နံၤထီၣ်ကကကကက ကစီၤပၤ, ကစီၤပၤတဲဝဲ, ယဃ့အီၣ်နဖိမုၣ်တဒါတဂၤလီၤန့ၣ် နဟ့ၣ်ဒုးအီၣ်မးယၤလၢတၢ်သူၣ်ဒိၣ်သးဖျိးတဲဝဲ, နတကျၢၢ်မံၤ နတကျၢၢ်ထံတဲဝဲ, ယမ့ၢ်နုာ်လီၤအီၣ်နၤဒီဝ့ၢ်ဒုးတဲဝဲ နဒွးကဘၣ် ပှၢ်တုၤန့ၣ်ဘျီ ဝဲတူၢ်ဝဲတန့ၢ်ဘၣ်န့ၣ် ဝဲတဲဆၢဝဲက့ၤလီၤန့ၣ် အတမ့ၢ်ဘၣ် တဲဝဲဒၣ် ဖံတဲဝဲ, နဆိကမိၣ်နဒိလီၤကွၢ်တၢ်လၢနသူၣ်နသးမး တဲဝဲ, တၢ်ပှၤဖိဒီးဒီတဂၤညါပှၤလုၢ်န့ၢ်ကွၢ်ကဲဝဲဒီး နကအီၣ်ပှၤတၢ်ကလီကလီဒီး ပှၤကစၢ်လိၤကီဝဲက့ၤတဲဝဲ, ထိၣ်ဖးဒိၣ်မိၢ်ဘ့ၣ်နံၤထီၣ်ကကကက, အိၣ်ဒီးယုၢ်ဃိးဖိတဒုမး တဲဝဲ, နတကတ့ၢ်ယမဲကဆိးဘၣ်ဧဲ တဲဝဲ, ကဲဖံတဲဝဲ, ယတကတ့ၢ်နမဲကဆိးဘၣ်န့ၣ် နပျၢ်လီၤပျၢ်နကၠိနကမီၤထံၣ်တဲဝဲ ပျၢ်ဒီးပျၢ်ယၤတဲဝဲ, ဝဲပဂံၤဂုၤထီၣ်ဝဲအသးတၢ် ပျုၢ်ထီၣ်ဝဲအဒံးထံၣ်န့ၣ် မူခိၣ်စူၤကလံၤဟဲ သူၣ်လီၤလီဖျးဝဲတထံၣ်န့ၣ် တကၠိဖိဘျီ တၢ်ကပီၤဟီၣ်ကဒါန့ၣ် အဝဲဆိကမိၣ်ဝဲ ပျဲၢ်တဂၤန့ၣ်ပျံၤတၢ်ဂၤသု, လၢန့ၣ်အဝဲတပျံၤဝဲ, တၢ်ဝဲဘူၣ်ဘၣ်ဝဲလံဒီး တဲဝဲဒၣ်, ဖံနပျၢ်လီၤနကၠိနကမီၤ ကဲကၢ်န့ၣ်လီၤ တဲဝဲ, အၢ တဲဝဲ, OK တဲဝဲ, ကဲမ့ၢ်ဒ်န့ၣ်လၢနၤဃီဒုး နပျၢ်လီၤပျၢ်နကၠိနကမီၤထံၣ်ယလံၤ တဲဝဲ, ဝဲသူထီၣ်ဝဲအချံၣ်န့ၣ် တထီဒီးပျၢ်ဘၣ် အဝဲခးပၢဝဲဒီးချံၣ်ပျံၤန့ၣ် ထဲအီၤ, ထိၣ်ဖးဒိၣ်အမိၢ်ပှၢ်ဘ့ၣ်လီၤတဲာ်ပူၤ, လီၤတဲာ်မူဝဲန့ၣ်, မူဘျီဒုး အဝဲ တၢ်မူဘျီဒုး အဝဲကျီန့ၢ်ဝဲဒၣ်ဒီး မိၢ်ဝၣ်ကျုၢ်ပီၤတဖျၢၣ်ထူၣ်လီၤန့ၣ်ဒီး ညါသိးပှဲၤပှဲၤပူၤန့ၣ် ကၢလီၤဝဲဒီး မ့ၣ်အူအ့ၣ်တလိၣ် လဲၤထိးထီၣ်ဝဲဒၣ်လၢထိၣ်ဖးဒိၣ်အနီၢ်န့ၣ် ခုၣ်ထီၣ်ဟုဟု အိၣ် အဝဲ စီၤပၤဖိမုၣ်တဒါန့ၣ်တဲအီၤ ခွါဧၢ, က့ၤ တဲဝဲ နမၤဒၢၣ်ပျၢ်တၢ်တဘ့ၣ် အံၤဒုးအဖါတဘ့ၣ်မ့ၢ်ဟးက့ၤဒုး ကအီၣ်နၤ, တဲဝဲ ကအီၣ်ယၤန့ၣ် ကအီၣ်ဃုာ်ဒီးနၤ, နမိၢ်နပၢ်ဒုး ကလဲၤမၤနၢၤအီၣ်ဃီၣ်ယမိၢ်ယပၢ် အလါ ခွါမုၣ်တဲဝဲ ပက့ၤ ကဘဲးကဘဲးယၤ နၤသ့ၣ်ဒီး နဒိၣ်တၢ်ဂ့ၤသံဝါဂီၤဒီး နလီၤဘၣ်မၤလၢတၢ်ဆၣ်တၢ်မီၤဒီး ကွၢ်နၤတဘျဲဒံးဒီး တဲဝဲ ပှၤ ကစီၤပၤဖိမုၣ်အီၤဒုးပျံၤတၢ်ဒီး တၢ်မ့ၢ်ဟးက့ၤတၢ်ကအီၣ်ဃုာ်ဒီးန့ၣ် သးအုးဝဲ, ဝဲ စီၤပၤဖိမုၣ်ဃီဒုးဘၣ်ဒီး နံၤတသ့ ဟီၣ်တသ့လၢၤဘၣ်လၢအပျံၤတၢ်အဂီၢ်န့ၣ်, ယံာ်ယံာ်မုၢ်ကဟါလီၤ တဲဝဲ, မုၢ်ဟါမုၢ်ဟါ ခွါမုၣ်ဒီးမုၢ်မ့ၢ်ဟါဒီး ပအိၣ်တကိးနၤယၤ တဲဝဲ, တုၤန့ၣ်တဘျီန့ၣ်န့ၣ် ပှၤ ခါဘၣ်လံ, အဖါတဘ့ၣ်ဟါက့ၤလံ မုၢ်မဲာ်လီၤအုးဝဲတခီ ပှၤကလံၤမုၢ်ဟဲဝဲန့ၣ်ဟးက့ၤန့ၣ်, ထံၣ်ကးဝၣ်ဃံ ဟးက့ၤကၠီၣ်လီၤဃီသူလိၤဃီသူတကူၣ်, ကၠီၣ်လီၤဃီဂီၤလိၤဃီဂီၤတကူၣ်တၢ်ဧၢ, ဒိၣ်ဧါတဒိၣ်ဧါန့ၣ် က့ၤကၠီၣ်လီၤဝဲလၢ သ့ၣ်ခိၣ်ဆၢၣ်ဖးဒိၣ်တဖျၢၣ်န့ၣ်အခံန့ၣ် ကွၢ်လီၤဝဲနံၤထီၣ်ကၢၤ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 , ကစီၤပၤ, ကစီၤပၤတဲဝဲ, ယဃ့အီၣ်မးနဖိမုၣ်တဒါတဂၤဒီး နဟ့ၣ်ဒုးအီၣ်မးယၤလၢတၢ်သူၣ်ဒိၣ်တၢ်သးဖျိးတဲဝဲ, နတကျၢၢ်မ့ၤနတကျၢၢ်ထံ ယမ့ၢ်ဝၢ်လီၤအီၣ်နၤဒီခူဒီဝ့ၢ်န့ၣ်တနံၤ မ့ၢ်မုၢ်တဟါဘၣ်တဲဝဲ, အဝဲအိၣ်ဒီးလၢတၢ်ဃၢၤန့ၣ် ဝဲတူၢ်ဝဲတန့ၢ်ဘၣ်နၤ, အတဲထီၣ်ဒီးတၢ်တမ့ၢ်ဘၣ် တဲဝဲဒၣ်, တၢ်ပှၤဖိပှၤလုၢ်န့ၢ်ကွၢ်ကဲဝဲပှၤလီၤကီဝဲတဲဝဲ, နကအီၣ်ပှၤတၢ်ကလီကလီလီၤဒီး ပှၤဒုးအီၣ်နၤပှၤသးကတိၤဧါ တဲဝဲ, တဲဝဲဒၣ် အိၣ်ဒီးယုၢ်ဃိးဖိတဒုမး တဲဝဲ နတကတ့ၢ်ယမဲာ်ကဆိးဘၣ် တဲဝဲ, ကွၢ်လီၤဒီးလၢအမိၢ်တဘ့ၣ်ပှၤမုၣ်ပှၢ်တဂၤဒီး ယမၢနဟးက့ၤတ့ၤအီၣ်ဖီအီၣ်ဖးတၢ်ဒီး နဟးက့ၤတုၤဒီးနမံမးနခံတချီဒီး တဲဝဲ, အမံအဖုတဲဝဲ ကဲဖုတဲဝဲဒၣ် နတဲလၢယတကတ့ၢ်နမဲာ်ကဆိးဘၣ်န့ၣ် နတၢ်စိတၢ်ကမီၤအိၣ်ဒီးနၤဆံးအါလဲၣ်, တဲဝဲဒၣ် နပျးလီၤပျးတထံၣ်, ထိၣ်ဖးဒိၣ်ဖးဘ့ၣ်န့ၣ် ဂံၤဂုၤထီၣ်သးထံၣ်ဃီ ကးလံၤဟဲသ့ၣ်ကးဝၣ်ဃံမူခိၣ် စူၤလၢၢ်ဖျိးလ့ဖျိး ကိးပသူဟီၣ်ပၠးမ့ၣ်အူလၢ်န့ၣ် ကဲဟီၣ်ပၠးလၢအကိာ်ပူၤန့ၣ် ဂီၤ ဂီၤ ဂီၤ, တၢ်စ့ၣ်ဖိဘျီဒုး ပတုာ်ဘျီ မၤသးမုၢ်မုၢ်န့ၣ်ဘၣ်ဒီးခံထီၣ်တစဲးတစဲးနၤ, တဲလၢ ထိၣ်ဖးဒိၣ်န့ၣ် နစိနကမီၤန့ၣ် အိၣ်နဲအံၤလီၤ, အိၣ်နဲအံၤလီၤ, ထိၣ်ဖးဒိၣ်ဖးဘ့ၣ်န့ၣ်တဲ မ့ၢ်ကန့ၣ်ခီဒုး နဲဒၣ်မးတဲဝဲ နပျးလီၤပျးနစိနကမီၤထံၣ်တဲဝဲ, အဝဲအဖါဧၢ တၢ်အဒူဒီး လဲၤသူဟီၣ်ချံၣ်ရီၤဒီး ကွၢ်နီၤဖုတဲဝဲ, ထီလီၤပျၢ်ရဲၣ်, လိလိအဖုကိာ်ပူၤန့ၣ် ခးဝဲဒ်အထၢ ဒ်အဘၣ်ထိၣ်ဖးဒိၣ်ဘ့ၣ်န့ၣ် အကိာ်ပူၤဖျိထီၣ်လၢဝဲတပၤန့ၣ် ထိၣ်ဖးဒိၣ်ဘ့ၣ်လီၤတဲာ်သံ ပူထီၣ်နဲတၢ်လူၢ်တဖျၢၣ်, ထုးထီၣ်ဒီးပျၢ်တဘ့ၣ်ဒီး ခးလီၤဝဲမိၢ်တဘ့ၣ်န့ၣ်သံ တုၤန့ၣ်ဘျီဒုးမုၢ်ဟါမၤသး, မုၢ်ဟါဘျီဝဲအဖုလီၤဝဲကက့ၤစီၤပၤဖိမုၣ်ဝါ အဆ့ကၤန့ၣ် အိၣ်ခိးယၤက့ၤ တဲခွါ, ခိးနၤဘၣ်တဲဝဲ, တၢ်ဝဲသးဝဲလၢစီၤပၤဖိမုၣ်ကွၢ်နီၣ်ကဘၣ်မး, ဒီးတၢ်ဝါဆ့ကၤဝဲဘျံးဝဲဆ့ကၤ, တဘျံးဝဲဘၣ်, ဝဲယိဝဲထံၣ်တၢ်ယၢ်ခွး, စီၤပၤဖိမုၣ်န့ၣ် အတၢ်တက့ၢ် ဃုလီၤက့ၤစံၣ်ဆူဘၣ်န့ၣ် က့ၤစံၣ်အိၣ်ဃဲ တုၤန့ၣ်ဘျီဒီး စီၤပၤဖိမုၣ်က့ၤနီၤ, အိၣ်ဒီးတၢ်ဖိတၢ်လံၤတပြၢန့ၣ် တၢ်ဖိတၢ်လံၤတယၢ်ဟီၣ်ခံက့ၤဝဲန့ၣ်, စီၤပၤဖိမုၣ်က့ၤတုၤဘျီဒီး ပှၤတဲဝဲ ပှၤထုးထီၣ်ကွံာ်ဃီလၢဟံၣ်ပူၤလၢကၠီ, တၢ်ပှၤပျံၤတၢ်ဒီး ထိၣ်ဖးဒိၣ်အီၣ်ပှၤညီဒီး ခဲကီး အဝဲတဲပြဲၢ်ခါက့ၤလိတၢ် စီၤပၤန့ၣ်ပျံၤတၢ်တၢ်မး, တၢ်အဝဲက့ၤကိးဝဲမိၢ်, ဝဲပာ်လူၢ်လီၤန့ၢ်ယဃီ, တဲဝဲဒၣ်အံၤ ပှၤမုၣ်ပှၢ်ဧၢ, နဖိသဒါကလၤဟးက့ၤလံ တဲဝဲ, မ့ၢ်ဟးက့ၤဃ့အီၣ်မ့ၤဃီဧါ တဲဝဲ အမါဃီဒုးလၢတၢ်ပျံၤခိၣ်တၢ်ဖုးခိၣ်န့ၣ် အတၢ်တီၢ်ဒီးတပၢၤနီၣ်ဒိတခရူၣ်တခရၣ်ပူၤလၢကိးဒဲးန့ၣ်, အံၤ ဖိဒါဧၢ တဲဝဲ အီၣ်ဒီးနီၢ်ခိဒီးနီၢ်ကွီဒီးနဝံဒီးနကလၤန့ၣ် တဲဝဲ အဝဲခီဒုးတမ့ၢ်ဘၣ်, မိၢ်တပၤတဲဝဲ ယတမ့ၢ်ကလၤဘၣ်, ယနီၢ်ခိလီၤ ယတသံဘၣ်. အံၤ ဒီးတဲဝဲမ့ၢ်ပှၤမုၣ်ပှၢ်ဧၢ, အတၢ်ဟးက့ၤဃ့က့ၤ အတဘံထါတ့ၢ်ဂၤသု တဲဝဲ, လဲၤစၢၤလီၤန့ၢ်အီၤန့ၣ် အမါခီက့ၤဆှၢထီၣ်ဒီးတဘံထါတ့ၢ် တၢ်အုးလီၤဝဲဃိးထီၣ်ဝဲလၢတၢ်ပျံၤခိၣ်ဖုးခိၣ်န့ၣ်, တၢ်အုးလီၤဝဲဒီး လၢကိးဒဲးန့ၣ် တခရူၣ်တခရၣ်ပူၤအံၤ, ဖိသဒါဧၢ, တဲဝဲက့ၤကၠီၣ်ဒီးနီၢ်ခိဒီးနီၢ်ကွီဒီးနဝံဒီးနကလၤန့ၣ် တဲဝဲ ပှၤအံၤ တဲဝဲ မိၢ်တပၤဧၢ, အတမ့ၢ်ယသံဘၣ်, တမ့ၢ်ယကလၤဘၣ်, ယကစၢ်နီၢ်ကီၢ်လီၤ တဲဝဲ လူၢ်လီၤန့ၢ်ယဃီ အပၢ်ဃီကနၣ်ထံတၢ်ယီယဃီဒီး ပှၤမုၣ်ပှၢ်ပှၤတဲတၢ်တခါအံၤ အနီၢ်ကီၢ် တဲဝဲ နလူၢ်လီၤပယၤတထံၣ် တုၤန့ၣ်တဘျီဝဲထုးထီၣ်ဝဲဃီဒီးလူၢ်လီၤန့ၢ်ဝဲအဖိသဒါန့ၣ်, လူၢ်လီၤဘျီဖိသဒါဟးက့ၤထီၣ်တုၤအံၤ, ဖိသဒါဒီး နတသံအီၤ တဲဝဲ, ယတသံဘၣ် တဲဝဲ, အံၤ တဲဝဲ နဟးက့ၤစံၣ်ကၢ်အံၤဒီး ထိၣ်ဖးဒိၣ်ကဟဲလီၤအီၣ်ပှၤဒီကူဒီဝ့ၤ တဲဝဲ ပၢ်ဧၢ, တဲဝဲဒၣ် ထိၣ်ဖးဒိၣ်န့ၣ် အတဟဲလီၤအီၣ်ပှၤလၢၤဘၣ် တဲဝဲ, ပှၤမၤသံအီၤလံ. ဒီးမတဂၤမၤသံလဲၣ် တဲဝဲ, ယတသ့ၣ်ညါဘၣ် တဲဝဲ, ယတထံၣ်ဘၣ်အီၤနီတဘျီဘၣ်, အိၣ်ဒီးအတၢ်ဖိတၢ်လံၤ တၢ်မံၤတၢ်ပျီၤလဲၤလဲၤလီၤ တဲဝဲ, အိၣ်ဒီးအတၢ်ဖိတၢ်လံၤန့ၣ် ယတထံၣ်ဘၣ်အီၤဖဲဝ့ၢ်ပူၤနီတဘျီယ့ၤဘၣ် တဲဝဲ, မ့ၢ်အအိၣ်ဆူလဲၣ်တဲတဘၣ်ဘၣ်. ထိၣ်ဖးဒိၣ်ခံဘ့ၣ်န့ၣ်န့ၣ် အတၢ်ခးသံဝဲဒၣ်န့ၣ်, အတၢ်လဲၤပြဲးန့ၢ်သးသးတမူလီၤ တဲဝဲ. မ့ၢ်တုၤန့ၣ်တဘျီဒီး စီၤပၤနၢ်ဟူဒီးဒုး ပှၤလၢမၤသံထိၣ်ဖးဒိၣ်ပြဲးန့ၢ်ယဖိသဒါသးတမူတဂၤန့ၣ် တဲဝဲ, ကဘၣ်ယကဒုးခါက့ၤဒီးယဖိသဒါလီၤ. နကွၢ်နီၣ်ဘၣ်တဲလၢ အဝဲဒၣ်အဖိသဒါန့ၣ် တဲဝဲ, ယကွၢ်နီၣ်တဘၣ်ဘၣ် ပၢ်ဧၢ တဲဝဲဒၣ်, နာ်က့ယချုးန့ၢ်အဆ့တက့ၢ် တဲဝဲ, ယတဲအီၤအိၣ်ခိးယၤက့ၤ အတၢ်မၤသံတၢ်ဝံၤဘျီ,